လၢအဂ့ၤ တံၤဖိသကိးဖိဒီပုၢ်ဒီဝဲၢ်သ့ၣ်တဖၣ် ကိးဒံကိးဂၤ ခါခါအံၤလၢယိၤကီၢ်မုၢ်နၤခီ 11 နၣ်ရံၣ် 46 ပနံးလံ, ဆူမဲာ်ညါ 14 ပနံးကတုၤလၢဖးဖီမုၢ်လီၤ. အိၣ်ဒံးဒီးတၢ်ကစီၣ်ဖုၣ်ကိာ်ဖိတခါန့ၣ်, တၢ်ကစီၣ်တခါန့ၣ် ယဟံးန့ၢ်ဝဲဒၣ်လၢ Bright TV ကွဲးလီၤဝဲဒၣ်တၢ်ကစီၣ်ခိၣ်တီ တဲဝဲဒၣ် ชายโรคจิตวัย 32 มีเซ็กซ์กับซากกวางที่ตายแล้วอย่างเมามัน จนคราบเลือดเต็มตัว အဝဲန့ၣ်မ့ၢ်တၢ်ကစီၣ်အခိၣ်တီ တဲဝဲဒၣ်ပှၤပိာ်ခွါတဘၣ်ဂီၢ် လၢတၢ် လၢလီၢ်မံခိၣ်အတၢ်ဂ့ၢ်ဘၣ်တဂၤ အသးအိၣ်ဝဲဒၣ် 32 နံၣ် အဝဲဒၣ် မၤတရီတပါဝဲဒၣ်တၢ်ဃီၤတဒုအကၠိၣ်တဲဝဲဒၣ် ကကန့ၣ် အဝဲန့ၣ်မ့ၢ်ဝဲဒၣ်တၢ်ကစီၣ်အခိၣ်တီ. တၢ်ကစီၣ်န့ၣ်ဒီး ယကလဲၤချ့တစဲးဖိခီဖျိလၢမုၢ်နၤယီၤ အဝဲတဲဝဲဒၣ် 23 သီတနံၤ အဝဲလၢအမဲရကၤနီၣ်ထိၣ်မး 23 သီ 2026 န့ၣ်ဒီး တဲဝဲဒၣ်လၢပှၤဘၣ်မူဘၣ်ဒါလၢတၢ်လီၢ်ကိးဝဲဒၣ် Muhlenberg County လၢ Kentucky ကီၢ်အမဲရကၤ လဲၤဖီၣ်ဝဲဒၣ်ပှၤပိာ်ခွါ 32 နံၣ်တဂၤ, တဲဝဲဒၣ်ပှၤတဂၤအံၤန့ၣ်ဒီး ပှၤထံၣ်ချုးန့ၢ်အီၤလၢပှၤအဂၤတဂၤက့ၤ ထံၣ်ချုးဝဲဒၣ်တဲဝဲဒၣ်တၢ်ပိာ်ခွါတဂၤအံၤန့ၣ် အိၣ်ဒီးအတၢ်သကဲးပဝး လၢတဘၣ်လိာ်သးဒီးန့ဆၢၣ်ဘၣ်. ဘၣ်မနုၤအဃိသတးလဲၣ်, မ့မ့ၢ်ပိာ်ခွါန့ဆၢၣ်န့ၣ်ဒီး ကဘၣ်မၤပှၤပိာ်မုၣ်မး, ဘၣ်ဆၣ်နာ်က့ နဖါပျဲၢ်တဂၤအံၤ တဲဝဲဒၣ်တရူးဝဲဒၣ်တၢ်ဃီၤ လၢအသံတဒုန့ၣ် အခံလဲၣ်ကိာ်တဲဝဲဒၣ်, အဝဲထံၣ်ချုးဝဲဒၣ်တပျ့ၤဝဲဖဲကျဲကပၤလဲၣ် တဲဝဲဒၣ်, တၢ်ဖု အဝဲတၢ်ကစီၣ်န့ၣ် ပာ်ဖျါဝဲဒၣ်ကန့ၣ်မး. ဒီးသ့ၣ်ညါဘၣ်က့ၤလၢခံတဲဝဲဒၣ် တၢ်ဖုပှၢ်တဂၤန့ၣ် အမံၤဝဲဒၣ်လၢ Allen Osborne တဲဝဲဒၣ်ဖဲလၢပှၤဘၣ်မူဘၣ်ဒါလဲၤချုးန့ၢ်အီၤခါန့ၣ်ဒီး ပှၤတဲဝဲဒၣ်ကဲမးထဲတၢ်ဃီၤတဒုန့ၣ်အသွံၣ်, ဝံၤဘျီန့ၣ်ဒီး အဖျီၣ်ခံန့ၣ်ဒီး လူၤလီၤဝဲဒၣ်တကုာ် တုၤဝဲဒၣ်ဖဲအခီၣ်လ့ၣ်ခိၣ် အဝဲန့ၣ်ဒ်ဒံးအဘၣ်လီၤ မၤမတၤဒ်လဲၣ်န့ၣ်, တကးဒံးဘၣ် တဲဝဲဒၣ်လၢအဆ့ကၤဟူးအလိၤန့ၣ်ဒီး ကဲမးထဲတၢ်ဃီၤအဆူၣ်လီၤ တဲဝဲဒၣ်ဒ်န့ၣ်. အဃိသတးဒီးန့ၣ်ဒီး ဒ်သိးလၢတၢ်ကစီၣ်ခိၣ်တီကွဲးဝဲဒၣ်န့ၣ် တပျ့ၤဝဲ တၢ်ဃီၤတဒုန့ၣ် အကၠိၣ်န့ၣ် ဝံၣ်သိဝံၣ်ဘဲ တဲဝဲဒၣ်ကန့ၣ်န့ၣ်, တၢ်ကစီၣ်န့ၣ်ဒီးကွဲးဝဲဒၣ် ตำรวจระบุว่าพฤติกรรมของนายออสบอร์น เป็นการมีเพศสัมพันธ์กับซากสัตว์ ซึ่งเป็นการกระทำที่ผิดกฎหมาย และถือเป็นการกระทำผิดเกี่ยวกับอาชญากรรมทางเพศต่อสัตว์ တဲဝဲဒၣ်လၢပှၤတဂၤအံၤန့ၣ် တုၤမ့ၢ်လၢပှၤဖီၣ်အချုးဘျီန့ၣ်ဒီး ပၢၤကီၢ်ပာ်ဖျါထီၣ်ဝဲဒၣ်လၢ Osborne တဂၤအံၤ မ့ၢ်ပှၤတဂၤလၢအမၤကမၣ်ဝဲဒၣ်တၢ်သိၣ်တၢ်သီ ခီဖျိလၢအဝဲဒၣ်မၤတရီတပါဝဲဒၣ်တၢ်ဃီၤအကၠိၣ် အဝဲန့ၣ်ဒီးမ့ၢ်ဝဲဒၣ်တၢ်မၤကမၣ်ဝဲဒၣ်ဆၣ်ဖိကီၢ်ဖိ အတၢ်သိၣ်တၢ်သီတခါ, ကီၤလၤဝါကျိာ်န့ၣ် ကိးကွဲးလီၤဝဲဒၣ်ကကအံၤ မ့ၢ်ယဖးကဘၣ်သ့ၣ်ညါဘၣ် sexual crime agent animal တဲဝဲဒၣ်ကကန့ၣ်, ယဖးမ့ၢ်တလီၤဘၣ်ဝံသးစူၤ ကွဲးလီၤဝဲဒၣ်ကကန့ၣ် အဝဲန့ၣ်မ့ၢ်ဝဲဒၣ်အတၢ်ကမၣ်, အဃိသတးဒီးန့ၣ်ဒီး ဘၣ်တၢ်ဖီၣ်အီၤ ဝံၤဘျီန့ၣ်ဒီး ဘၣ်တၢ်လဲၤဒုးဃာ်အီၤလၢအဝဲဒၣ် Muhlenberg County အတၢ်ဒုးဃာ်အလီၢ်, ဖဲန့ၣ်န့ၣ်ဒီး ပှၤပာ်လီၤဃာ်ဝဲဒၣ် စ့ 5 မၢ dollar လၢပှၤမ့ၢ်အဲၣ်ဒိးလဲၤပၢၢ်ထုးထီၣ်က့ၤအီၤမး, ပာ်လီၤဃာ်ဝဲဒၣ် ပှၤမ့ၢ်လဲၤထုးထီၣ်က့ၤအီၤန့ၣ် ပှၤတဂၤအံၤကဘၣ်ဟ့ၣ်ဝဲဒၣ်စ့ 5 မၢန့ၣ်လီၤ. ဝံၤဘျီန့ၣ်ဒီး တၢ်ကစီၣ်န့ၣ်ကွဲးက့ၤဝဲဒၣ် ဆူမဲာ်ညါတဲဝဲ ตามเอกสารที่รายงานโดยสื่อแห่ง Osborne สื่อแห่ง สื่อหลายแห่ง တဲဝဲဒၣ်လၢတၢ်ကစီၣ်ပာ်ဖျါထီၣ်ဝဲဒၣ်တဘျုးခါ, တဲဝဲဒၣ်လၢ Osborne န့ၣ်န့ၣ် ဘၣ်တၢ်ပာ်ထီၣ်န့ၢ်အီၤအတၢ်ကမၣ်န့ၣ် တဲဝဲဒၣ်အပတီၢ်လၢကိးဝဲဒၣ် Class D felony ယဖးမ့ၢ်ကမၣ်ဝံသးစူၤ အဝဲန့ၣ်မ့ၢ်ဝဲဒၣ် အတၢ်ကမၣ်အပတီၢ် တဲဝဲ ซึ่งถ้าถูกตัดสินว่ามีความผิดจริง อาจจะเผชิญโทษจำคุกตั้งแต่ 1 ถึง 5 ปี ตามกฎหมายของรัฐเคนทักกี တဲဝဲဒၣ်ပှၤဝဲအံၤန့ၣ် အတၢ်ကမၣ် အပတီၢ်လၢ D အံၤန့ၣ် ပှၤမ့ၢ်စံၣ်ညီၣ်မ့ၢ်အိၣ်ဒီးအတၢ်ကမၣ်နီၢ်ကီၢ်သၢပျၢၤန့ၣ်ဒီး အတၢ်ကမၣ် အတၢ်မူးတၢ်ရၤတခါအံၤန့ၣ် ကဘၣ်လီၤဝဲဒၣ်လၢဃိာ်ပူၤ 1 နံၣ်တုၤလၢ 5 နံၣ်, ဒ်သိးဒီး Kentucky တၢ်စံၣ်ညီၣ်ပီတ့အိၣ်ပာ်ဝဲဒၣ်အသိးန့ၣ်လီၤ. ကွဲးက့ၤဝဲဒၣ်လၢအကတၢၢ်တဲဝဲဒၣ် ขณะนี้คดีอยู่ระหว่างการดำเนินคดี และออสบอร์นมีกำหนดจะขึ้นศาลในวันที่ 2 มีนา เพื่อรับฟังคำฟ้องอย่างเป็นทางการ လၢအကတၢၢ်န့ၣ်ဒီး တဲဝဲဒၣ်ခဲခါအံၤ တၢ်မူးတၢ်ရၤန့ၣ်ဒီး အိၣ်ဝဲဒၣ်လၢရူလၢတ့အပူၤဒံးလီၤ. ဒီး Osborne တဂၤအံၤန့ၣ် ကဘၣ်ထီၣ်ဝဲဒၣ်ရူၢ်ဖဲလါမးရှး 2 သီဖဲအကတုၤအံၤန့ၣ်, ဒ်သိးဒီးကဘၣ်ကနၣ်ဝဲဒၣ်မ့ၢ် စံၣ်ညီၣ်ကွီၢ်န့ၣ် ကလိာ်ဘၢလိာ်ကွီၢ်အီၤ တၢ်မူးတၢ်ရၤပှဲၤခါလဲၣ်န့ၣ်လီၤ. တၢ်ကစီၣ်န့ၣ်ကွဲးဝဲဒၣ်တုၤဖဲန့ၣ်န့ၣ်လီၤ. ပှၤတၢ်မၤတဘၣ်က့ၤမးနၤ တၢ်ဃိးအကၠိၣ်ဒုး မ့ၢ်တၢ်ဂ့ၤဘၣ်အံၤ ပှၤတဂၤသ့ၣ်ညါက့ၤမးနၤ ပှၤဝါတနၢ်ကၢန့ၣ်အိၣ်တနီၤနၤ, တနီၤနီၤန့ၣ်ဒီး ဒ်သိးဒီးတၢ်ကစီၣ်ဟးထီၣ်ကျၢၤလီၤ. မ့ၢ်ထွံၣ်ဧါ မ့ၢ်ထိးဧါ မ့ၢ်ကျီဧါ မ့ၢ်ပနၢ်သ့ၣ်ညါဘၣ် ကၢပျီအံၤတဂၤတၢ်ပျ့ၤဝဲဒၣ်လၢတၢ်ဃိး အဃိသတးဒီးန့ၣ်ဒီး ယဆိကမိၣ်သးကဘၣ်ခးသံဝဲဒၣ်ဝံၤမးလီၤ. မ့ၢ်တခးသံဘၣ်ဒုး နလူၤအခံချုးဝဲလဲၣ်ပှၤတဂၤ နထံၣ်တံၢ်လီၤတၢ်ကိးလီၤခိၣ်လီၤဒ်ထွဲးလီၤမးစၢၤ. တထဲအံၤလီၤ တၢ်ဘျုး.